လၢအဂ့ၤ ဒီပုၢ်ဒီဝဲၢ် တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ်, ဒီပုၢ်ဝဲၢ်သ့ၣ် တၢ်တခီညါအံၤ ပထံၣ်ဘၣ်လၢ social media အပူၤ ပှၤရၤလီၤဝဲဒၣ် ပှၤသုးဖိလၢ video ပူၤန့ၣ် အိၣ်ဝဲဒၣ်သၢဂၤလွံၢ်ဂၤယဲၢ်ဂၤနီၤ ဘၣ်တၢ်ခးသံအီၤလၢအလီၢ်ခံ အဃိသတးဒီးန့ၣ်ဒီး တၢ်ကစီၣ်တခါန့ၣ်နီၤ ယထံၣ်ပှၤကွဲးလီၤဝဲဒၣ်အဂ့ၢ်အကျိၤပၢထီၣ်လံ. အတိခိၣ်န့ၣ်ဒုး ယတသ့ၣ်ညါဘၣ် မ့ၢ်မတၤတဂၤအတၢ်မၤလဲၣ် ဘၣ်ဆၣ်နာ်က့ဒီး တၢ်ကစီၣ်န့ၣ် ယလဲၤထံၣ်န့ၢ်ဝဲဒၣ်လၢ X အပူၤ ပှၤ post လီၤဝဲဒၣ် အမံၤလၢ Chindwin News Agency အ post လီၤဝဲဒၣ်လၢမဟါတနံၤလံ ပူၤကွံာ် 12 နၣ်ရံၣ်လံ. အတၢ်ဂ့ၢ်တၢ်ကျိၤန့ၣ်ဒီး အဝဲကွဲးဃာ်ဝဲဒၣ်ကကးအံၤ တဲဝဲဒၣ်လၢ ပူၤကွံာ် 5 လါလံ တဲဝဲဒၣ် တၢ်ဂီၤမူလီၤပျံၤလီၤဖုးတခါအံၤန့ၣ် ပဘၣ်တၢ်ထံၣ်န့ၢ် ဒီးဘၣ်တၢ်ရၤလီၤဝဲဒၣ်န့ၣ်လီၤ. တဲဝဲဒၣ်လၢတၢ်ဂီၤမူအပူၤန့ၣ်ဒီး ပထံၣ်ဘၣ်လၢပယီၤသုး လၢအအၢအသီသ့ၣ်တဖၣ်အံၤန့ၣ် ခးသံကွံာ်ဝဲဒၣ် ပှၤလၢအဖီၣ်န့ၢ်ချုးဝဲဒၣ်သ့ၣ်တဖၣ် ခးသံဝဲဒၣ်အၢအၢသီသီလီၤ. ဒီးဘၣ်တၢ်သ့ၣ်ညါက့ၤဝဲ တဲဝဲဒၣ်ပှၤလၢဘၣ်တၢ်ခးသံအီၤသ့ၣ်တဖၣ်န့ၣ် မ့ၢ်ဝဲဒၣ်ပအိၣ်အသုး လၢ PNLA တဖု တၢ်လၢ PNLA တဖုန့ၣ် အဝဲမ့ၢ်ပှၤလၢအခးလီၤသးဒီးပယီၤ, ခးလီၤသးဒီးပယီၤ, ဒီးတၢ်လီၢ်တၢ်ကျဲန့ၣ် ကဲထီၣ်ဝဲဒၣ်အသးလၢယိၤဒိၣ် ကလံၤထံးတကပၤ လၢကီၢ်ပယီၤအပူၤ တဲဝဲဒၣ်ကကးန့ၣ်, ဒီးတဲဝဲဒၣ်လၢတၢ်ဂီၤဘၣ်တၢ်ဒိဃာ်ဝဲဒၣ်န့ၣ် ပထံၣ်ဒီးပသ့ၣ်ညါဘၣ်လၢတၢ်လီၤပျံၤလီၤဖုးဒ်အံၤသ့ၣ်တဖၣ်န့ၣ် ကဲထီၣ်ဒံးဒၣ်တၢ်အသး လၢကီၢ်ပယီၤအပူၤဒီတဘ့ၣ်ညါန့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ်ကကးအံၤ တဲဝဲဒၣ် ယကဖးညီလၢ အဝဲကွဲးဃာ်လၢကီၤလၤဝါကျိာ်မး ဘၣ်ဆၣ်နာ်က့ဒီး translate ဒ်ဟဲထီၣ်ဖးလိာ်ညါ, အဝဲကွဲးဝဲဒၣ် အဟဲ translate ဟဲပၢၢ်ထီၣ်တဲဝဲဒၣ်ကကးအံၤ วิดีโอดังกล่าว บันทึกโดยทหารในคณะรัฐประหารเอง တဲဝဲဒၣ်တၢ်ဂီၤမူတခါအံၤန့ၣ် ပှၤလၢအဒိတၢ် ဖဲပှၤခးသံတၢ်ဆၢကတီၢ်ခါ ပှၤလၢအဒိတၢ်န့ၣ် မ့ၢ်ဒၣ်ပယီၤသုးအကျါတဂၤ โดยเป็นการบันทึกการประหารชีวิตทหาร PNLA สี่นายอย่างเลือดเย็น တဲဝဲဒၣ်လၢဒိဃာ်ဝဲဒၣ်ဖဲအသုဝဲသ့ၣ်တဖၣ် ပယီၤသုးန့ၣ် ခးသံဝဲဒၣ် PNLA ပအိၣ်အသုး လွံၢ်ဂၤ လီၤရၢၢ်လီၤစၢၤ လီၤပျံၤလီၤဖုးဒိၣ်မးန့ၣ်လီၤ. เมื่อวันที่ 13 มกราคม 2025 ကဲထီၣ်အသးန့ၣ် လၢလါ January 13 သီ 2025 လံ. တၢ်န့ၣ်ပူၤကွံာ် 5 လါ ဃၣ်ဃၣ်ညါလံ. တၢ်ဂ့ၢ်တၢ်ကျိၤ video သ့ၣ်တဖၣ်န့ၣ် ပီၣ်ပၢၢ်ထီၣ်လီၤ. တဲဝဲဒၣ်လၢပှၤလၢဘၣ်တၢ်မၤသံအီၤသ့ၣ်တဖၣ်န့ၣ်ဒီး ဘၣ်တၢ်ဖီၣ်ဃာ်အသုဝဲသ့ၣ်တဖၣ် ဝံၤဘျီန့ၣ်ဒီး ဘၣ်တၢ်ခးအီၤလၢအလီၢ်ခံ ဒီးပှၤလၢအခးတၢ်န့ၣ် တဲဝဲဒၣ် မ့ၢ်ဝဲဒၣ်ပယီၤသုးလၢအဟံးဆူၣ်တၢ်စိတၢ်ကမီၤသ့ၣ်တဖၣ် ဖီၣ်လီၤအစုဒီးပအိၣ်အသုး ပကိးဝဲဒၣ်လၢ PNLO တဖုန့ၣ် အတၢ်ဟူးတၢ်ဂဲၤန့ၣ်လီၤ. အခီပညီန့ၣ်ဒီး ပယီၤသုးအဝဲလၢအအၢအသီတဖုအံၤ ဖီၣ်လီၤဝဲဒၣ်အသးစု ဒီးပအိၣ်လၢအမၤတၢ်မုာ်တၢ်ခုၣ်ဒီးပယီၤတဖု ဖီၣ်ဝဲဒၣ် ပအိၣ်လၢအခးပယီၤသ့ၣ်တဖၣ်အံၤ ဒီးမၤသံဝဲဒၣ်န့ၣ်လီၤ. တၢ်တခါဒုးသုနၢ်ပၢၢ်နီၤ PNLA န့ၣ် ပအိၣ်လၢအခးပယီၤတဖု, PNLO န့ၣ် ပအိၣ်လၢအမၤသကိးတၢ်ဒီးပယီၤတဖု, အဃိသတးဒီးန့ၣ် PNLO န့ၣ် မၤသကိးတၢ်ဒီးပယီၤသုး ဒီးခးသံဝဲဒၣ် PNLA အသုးသ့ၣ်တဖၣ်လီၤရၢၢ်လီၤစၢၤန့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါကကးအံၤ တဲဝဲဒၣ်ဖဲတၢ်ဒုး ကဲထီၣ်အသးဖဲ 13 သီ ဖဲတၢ်တနံၤန့ၣ် ဖဲ 13 သီ 2025 ဖဲလါ January ဖဲအပူၤကွံာ်န့ၣ်ဒီး တဲဝဲဒၣ်လၢ PNLA အသုးခဲလၢာ်န့ၣ် ဘၣ်တၢ်ဖီၣ်ချုးအီၤယဲၢ်ဂၤညါ, ယဲၢ်ဂၤညါဝံၤဘျီန့ၣ်ဒီး အဝဲတဂၤန့ၣ် ဘၣ်တၢ်မၤသံစဲးအီၤ, မၤသံစဲးအီၤလီၤရၢၢ်လီၤစၢၤလီၤ. အဝဲ translate ဟဲထီၣ်တဲဝဲဒၣ်ကကးအံၤ ในขณะที่อีกหนึ่งนายถูกแยกออกจากกลุ่มและสังหารอย่างโหดร้าย ตามคำบอกเล่าของทหารคณะรัฐประหารที่ PNLA จับได้ตอนยังมีชีวิตอยู่ တဲဝဲဒၣ်လၢတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် ဘၣ်တၢ်သ့ၣ်ညါက့ၤဝဲဒၣ် ခီဖျိလၢတဲဝဲ PNLA န့ၣ် ပအိၣ်လၢအခးပယီၤတဖုအံၤန့ၣ် အလဲၤဖီၣ်ချုးဝဲဒၣ် ပယီၤသုးလၢအခးသံတၢ်အကျါအံၤတဂၤ, လဲၤဖီၣ်တမူန့ၢ်ချုးဝဲဒၣ် ယဆိကမိၣ်သးကသမံသမိးကစးဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် မ့ၢ်တၢ်ကဲထီၣ်သးဒ်လဲၣ်. အဝဲတဲပၠးက့ၤဝဲဒၣ် ပအိၣ်လၢအခးပယီၤသ့ၣ်တဖၣ်န့ၣ်အသုး, တဲဝဲဒၣ်လၢ တၢ်တနံၤန့ၣ် ပဖီၣ်ချုးယဲၢ်ဂၤ, ဝံၤဘျီန့ၣ်ဒီး အကျါတဂၤန့ၣ် ပမၤသံအီၤလီၤလီၤဆီဆီ, အခီပညီန့ၣ်ဒီး ကမၤသံဝဲဒၣ်ကကူးဝဲ အကိာ်ဧါ, ကဆဲးဝဲဒၣ်လီၤဃဲၤဧါ, ကမၤဆါမၤပယွဲၤဆိပာ်စၢၤဝဲဒၣ်ဝံၤမး, ဝံၤဘျီန့ၣ်ဒီးမၤသံက့ၤဝဲ. မ့မ့ၢ်လၢအဝဲလွံၢ်ဂၤန့ၣ်ဒီး ဒ်သိးဒီး video လၢပထံၣ်ဘၣ်န့ၣ်လီၤ. ဘၣ်တၢ်ကၢတံအီၤ ဝံၤဘျီန့ၣ်ဒီး ဘၣ်တၢ်ခးအီၤလၢအချၢ, ဘၣ်တၢ်ခးသံကွံာ်အီၤ လၢတၢ်ပျီပူၤန့ၣ်လီၤ. အဝဲန့ၣ်ဒီး PNLA လၢအခးပယီၤတဖုန့ၣ် ဖီၣ်ချုးဝဲပယီၤသုးတဂၤဒီးသံကွၢ်သမံသမိးဝဲ ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ပိာ်ထီၣ်ဝဲဒၣ် ကၠၢ်ကၠၢ်န့ၣ်န့ၣ်လီၤ. တၢ်ကစီၣ်ကွဲးကဒီးဝဲတဲဝဲဒၣ် ဖဲတၢ်ဆၢကတီၢ် 4 နံၣ်အတီၢ်ပူၤ စးထီၣ်လၢမ့ၢ် online ဟံးဆူၣ်တၢ်စိတၢ်ကမီၤန့ၣ် တဲဝဲဒၣ်ကလုာ်ဒူၣ်လၢအစိာ်တၢ်စုကဝဲၤသ့ၣ်တဖၣ်ကိးဖုဒဲးဃၣ်ဃၣ် လၢကီၢ်ပယီၤအပူၤန့ၣ် အသုးဝဲသ့ၣ်တဖၣ်န့ၣ် တဲဝဲဒၣ် တၢ်ကစီၣ်တဲဝဲဒၣ်လၢအသုးဝဲသ့ၣ်တဖၣ်န့ၣ် ဖီၣ်ပယီၤမ့ၢ်ချုးန့ၣ် ပာ်ဝဲဒၣ်ဒ်အမ့ၢ် ယိၤကိးဝဲဒၣ် เฉลยศึก, တၢ်လၢ เฉลยศึก န့ၣ် အခီပညီမ့ၢ်ဒုၣ်ဒါလၢဘၣ်တၢ်ဖီၣ်န့ၢ်အီၤ အဃိသတးဒီးန့ၣ် ပှၤသ့ၣ်တဖၣ်အံၤန့ၣ် ဘၣ်တၢ်အံးထွဲကွၢ်ထွဲအီၤလီၤ. เฉลยศึก ပှၤလၢဟ့ၣ်လီၤအသး, ပှၤလၢဟဲဟ့ၣ်လီၤအသးသ့ၣ်တဖၣ်န့ၣ်ဒီး တဘၣ်တၢ်မၤသံအီၤဘၣ်. အဝဲန့ၣ် တၢ်ကစီၣ်န့ၣ်ကွဲးဝဲဒၣ်ကၠၢ်ကၠၢ်န့ၣ် ကလုာ်ဒူၣ်သ့ၣ်တဖၣ်န့ၣ် မၤဒီးပယီၤသုးကၠၢ်ကၠၢ်န့ၣ်လဲၤလဲၤလီၤ. ဒီးမ့ၢ်စ့ၢ်ကီးလီၤ လၢကညီအကျါသနာ်က့ ပထံၣ်ဘၣ်လၢ ပယီၤသုးလၢဘၣ်တၢ်ဖီၣ်အီၤချုးသ့ၣ်တဖၣ်န့ၣ်ဒီး ပှၤဒုးအီၣ်မဲာ်ထံ, ပှၤဒုးအီၣ်မီၤထူ, ပှၤဒုးအီၣ်တၢ်ဆၢထံ, ပှၤအံးထွဲကွၢ်ထွဲအီၤကၠၢ်ကၠၢ်နးနးလီၤ. အဝဲန့ၣ်ဒုးတၢ်ကစီၣ်အဝဲ Chindwin News Agency ကွဲးဝဲဒၣ်ကၠၢ်ကၠၢ်န့ၣ် ဘၣ်ဆၣ်သနာ်က့ တဲဝဲဒၣ် ပဟဲက့ၤကွၢ်ကဒါက့ၤလၢပယီၤသုးတကပၤ ပယီၤသုးတကပၤန့ၣ်ဒုး တမၤကလုာ်ဒူၣ်ကၠၢ်ကၠၢ်န့ၣ်ဘၣ် တဲဝဲ. အသုးဝဲသ့ၣ်တဖၣ်န့ၣ် ဖီၣ်ကလုာ်ဒူၣ်သ့ၣ်တဖၣ်မ့ၢ်ချုး, ဖီၣ် PDF သုးသ့ၣ်တဖၣ်မ့ၢ်ချုးန့ၣ် မၤဝဲဒၣ်သ့ၣ်န့ၣ် ကိးမံၤကိးက့ၤ တဲဝဲဒၣ်, မၤသံဝဲဒၣ်, မၤကၣ်ဝဲဒၣ်, ယိၤတဲဝဲဒၣ်လၢ เรื่องน่าเศร้าที่คนส่วนใหญ่ต้องเผชิญกับการแก้แค้นอย่างโหดร้าย ดังที่เห็นได้จากวิดีโอน่าสยดสยองที่ถ่ายโดยทหารรัฐบาล တၢ်ကစီၣ်န့ၣ်ကွဲးက့ၤဝဲဒၣ်လၢအကတၢၢ်ကဲန့ၣ် တဲဝဲဒၣ်လၢ တလိၤလိာ်သး, တလိၤလိာ်သးဘၣ်. အခီပညီန့ၣ် လၢပဝဲဒၣ်တကပၤန့ၣ် ပဖီၣ်မ့ၢ်ချုးန့ၣ် ပအံးထွဲကွၢ်ထွဲအသုးဝဲသ့ၣ်တဖၣ်, ပဒုးအီၣ်ဒုးအီမ့ၤ, ဘၣ်ဆၣ်နာ်က့ဒီး လၢပယီၤတကပၤ အဖီၣ်ပှၤမ့ၢ်ချုးန့ၣ် မၤသံမၤဆါမၤပယွဲပှၤ ဒ်သိးဒီး video လၢသုထံၣ်ဘၣ်အီၤသ့ၣ်တဖၣ်အံၤအသိးန့ၣ်လီၤ. တၢ်တခါန့ၣ် ယဆိကမိၣ်သးတၢ်ဂ့ၢ်တၢ်ကျိၤတခါန့ၣ်ဒုး ပှၤလၢအကွၢ်တၢ်ကစီၣ်မုာ်ဒုး သုကထံၣ်ဘၣ်လံ, သုကထံၣ်ဘၣ်လံလၢ အဝဲဒၣ် video တခါအံၤန့ၣ် တၢ်ပှၤရၤလီၤဝဲတလံာ်ပာ်ပဲာ်ကလာ်လီၤ. ယဲဒၣ်ဒုး အဝဲတၢ်ဂီၤဒုး ယဆိကမိၣ်သး ယ copy မ့ၢ်န့ၣ် နာ်က့ ယဖီၣ်လီၤတဘူၣ်ဘၣ်. ခဲကီးကကမၣ်ဘၣ်ဖုးတၢ်သိၣ်တၢ်သီ အဃိသတးဒီးန့ၣ်ဒီး ယဆိကမိၣ်သးယတဲထးခိၣ်ကသုကါန့ၣ်ဒုး သုတယာ်ဘၣ်လီၤ. သုကထံၣ်ဘၣ်လၢပယီၤသုးသ့ၣ်တဖၣ် အတၢ်အၢတၢ်သီ လီၤရၢလီၤစၢၤသ့ၣ်တဖၣ်အံၤ ဒိၣ်မးန့ၣ်လီၤ. တၢ်ဝဲဒုးယဆိကမိၣ်သး ပယီၤသုးသ့ၣ်တဖၣ်အံၤလၢအခးသံပအိၣ်အသုး လွံၢ်ဂၤယဲၢ်ဂၤအံၤန့ၣ်ဒီး ယဆိကမိၣ်သးပှၤဖီၣ်မ့ၢ်တချုးဘၣ်ဒုး ဘၣ်တဘၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်တပိာ်ထီၣ်ဘၣ်သ့. ခီဖျိလၢပှၤဖီၣ်ဝဲဒၣ်ချုးအဃိန့ၣ် ယဆိကမိၣ်သးဘၣ်လၢပှၤကဆဲးကွၢ်ဝဲအ phone ဧါ, တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဟဲပၢၢ်ထီၣ်ဝဲဝံၤဘျီန့ၣ်ဒီး အၢၣ်လီၤက့ၤဝဲဒၣ် အသုးဝဲသ့ၣ်တဖၣ်အတၢ်ကမၣ် လၢတဲဝဲဒၣ်မ့ၢ် သးပှၢ်လီၤ. ခီပညီ သုးကျိၤဝဲန့ၣ် လဲၤဖီၣ်ဝဲဒၣ်ဒီးခးသံကွံာ်ဝဲဒၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်အၢတၢ်သီဖဲပယီၤသုးမၤဝဲ ဒီးဒိဃာ်ဝဲဒၣ်ဝံၤဘျီန့ၣ်ဒီး ထူၣ်ဖျဲးထီၣ်က့ၤဝဲဒၣ် ဖဲပှၤဖီၣ်အသုးဝဲသ့ၣ်တဖၣ်ချုးအဆၢကတီၢ်ခါန့ၣ်လီၤ. အဃိသတးန့ၣ်ဒီး ပမ့ၢ်ထံၣ်ဘၣ်တၢ်ဂီၤမူကကါအံၤန့ၣ် ပှၤအါဒံအါဂၤကဒုးအိၣ်ထီၣ်တၢ်သံကွၢ်, ဒီးလၢပဝဲဒၣ်ဟီမး ပကမၤကၣ်ကဒါက့ၤပယီၤကကါအံၤဧါ. တၢ်တခါန့ၣ်ဒုး တဲတသ့ဘၣ်. တၢ်လၢတၢ်ကါမ့ၢ်အိၣ် နမ့ၢ်မၤနာ်က့ ယဆိကမိၣ်သးနတဘၣ်ဒိဃာ်ဘၣ်. နမ့ၢ်ဒိဃာ်န့ၣ် တၢ်လၢ အဝဲယိၤတၢ်ကတိၤတဲဝဲဒၣ် ความลับไม่มีในโลก နတဲလၢပှၤတထံၣ်ဘၣ်, နတဒုးကွၢ်ပှၤဂၤဘၣ်နာ်က့န့ၣ် အကဘၣ်ဖျါထီၣ် တၢ်တခါန့ၣ် တၢ်ဖျါလီၤဆီ. ဒ်သိးဒီးပှၤသုးဖိတနီၤ လၢအပူၤကွံာ်မ့ၢ်နီၤ ပထံၣ်ဘၣ်လၢ ကူးပယီၤကိး အဒိဃာ်ဝဲကတၢၢ်ကတၢၢ် အဖျါထီၣ်နၤဧၢ ပှၤတဂၤ တၢ်တခါန့ၣ် တနီၤန့ၣ် ဆှၢန့ၢ်တကိး ဆှၢဒုးကွၢ်နၤတဂၤလီၤ ဒုးကွၢ်ပှၤဂၤတဂ့ၤအီၤ အတယုၢ်ယၤ တပျၢ်ညါန့ၣ် လူၤဝဲထံၣ်န့ၣ် လၢကလံၤကျါသီၣ်ဂီၤကျါဖးထီဖးယွဲၢ်ဃီလီၤ. အဃိသတးဒီးန့ၣ်ဒီး မ့မ့ၢ်က့တၢ်ကန့ၣ်သ့ၣ်တဖၣ်ဒီး သုမ့ၢ်မၤနာ်က့ဒီး ဒိတဂ့ၤ, သုမ့ၢ်ဒိနာ်က့ဒီးဆှၢတဂ့ၤ, ကကန့ၣ်မး, ယဆိကမိၣ်သးဘၣ်ဒီးက ကၠီၤမုၢ်ဂၤတစဲးဖိ, အဝဲ ပာ်ဖျါ ဒုးသ့ၣ်ညါညီတမူတကိးသ့ၣ်တဖၣ် ကကအံၤလီၤ. တၢ်ဘျုး.